အဟူလီၤယၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ အိၣ်ဆူၣ်အိၣ်ချ့ ဘၣ်မတၤဖှံ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ်မ့ၢ် တံသုးက့ယဲၢ်တၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီး တံသုးက့ယဲၢ်အဲၣ်ဒိးပဲာ်ဖးနီၤဖးတၢ်တမံၤ ဒီးကနၣ်ပျါကွၢ် မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ် ဒီး ယမံပၢၢ်ထီၣ်ဒီး ယအိးထီၣ်လဲဒီး ယထံၣ်လၢပှၤဆှၢန့ၢ်ယၤလၢ ပသုးခိၣ်အဲၣ်စ့ဝါတဂၤ အတၢ်ပီးတၢ်တဲဖီခိၣ် ဒီး ယကနၣ်ဒီး အတၢ်ဘၣ်ကလီၤ အကမၣ်ဒ်တမ့ၢ်အဘၣ်ကလီၤ. ဘၣ်မနုၤဃိလဲၣ် ပှၤကညီအါဂၤအါမံၤ ဒီးပှၤအါဂၤတၢ်ထံၣ်အါမံၤ တၢ်ထီဘိယတဲလံ တၢ်လၢမိၢ်လုၢ်အဖိထိၣ်ဝံထံန့ၣ် ဖိအါဂၤန့ၣ်တၢ်တ့အါမံၤလီၤ. ဖိအါဂၤန့ၣ်ဒီးတၢ်ထံၣ်အါမံၤ ဖိအါဒီးတၢ်နၢ်ပၢၢ်အါမံၤ ဒီးပှၤတနီၤနီၤလဲၤဘၣ်တၢ်ယံၤလဲၤဘၣ်တၢ်ဘူး. အဃိသတးန့ၣ်ဒီး ယကွၢ်လၢသုးခိၣ်အဲၣ်စ့ဝါတၢ်ပီးတၢ်တဲတခါဒီး ယအဲၣ်ဒိးတဲလီၤ. ကဲပှၤကညီအံၤဒီး ပဂ့ၤတလဲၣ် ပအၢတကၠီဘၣ်. ပမဲာ်တဝါတကိးသးတဝါယီၤထီဘိပတဲလီၤ. နာ်က့ဒီးယအဲၣ်ဒိးတဲသုးခိၣ်အဲၣ်စ့ဝါ ဒီးယတမ့ၢ်ပှၤလၢပှၤပှဲၤဘၣ် ဒီးယတမ့ၢ်ပှၤလၢအသိၣ်လိနဲၣ်လိနၤဘၣ် ယတမ့ၢ်ပှၤလၢသိၣ်နၤဆီနၤဘၣ်. ဒီးကနၣ်ပျါယတၢ်တဲမ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ် မ့မ့ၢ်ယၤတဂၤန့ၣ် ယထံၣ်ကလဲၣ်န့ၣ် နအိၣ်လၢ KTLA နက့ၤနာ်က့လၢ KNU မ့ၢ်ယၤဒီး ယတထီဒုၣ်ထီဒါနၤဘၣ်. ဘၣ်မနုၤအဃိသတးလဲၣ် ယၤန့ၣ် ယဒွးလီၤတၢ်ရ့ဒိၣ်လၢပပှၤကလုာ်တခါအံၤ မ့ၢ်အိၣ်ဖဲလဲၣ်တီၤဂ့ၤ ဖဲလဲၣ်တီၤဂ့ၤ မ့ၢ်အဒုၣ်အဒါမ့မ့ၢ်သုးမီၤစိရိၤဒီး ယပာ်ပနီၣ်လၢမ့ၢ်ယသုးမုၢ်ဒိၣ်ကိးဖုဒဲးလီၤ. ယတထီဒုၣ်ထီဒါဒီးအီၤဘၣ်, ယတဒုးဒွဲၣ်စံးအီၤဘၣ်. ဒီးထီဘိယတဲလံ, ပကဲပှၤကညီန့ၣ်ဒီး ပဂ့ၤတလဲၣ်အၢတကၠီဘၣ်. ယအဲၣ်ဒိးတဲ သုးခိၣ်အဲၣ်စ့ဝါကၢ်လီၤ. ဒ်နမ့ၢ်ခိၣ်နၢ်တဂၤ မ့ၢ်ဒၣ်တၢ်တခါလၢယဟ့ၣ်ဂံၢ်ဘါနၤဒီး မ့ၢ်ကမၣ်ဒီး တဲကွံာ်အီၤ မ့ၢ်ဘၣ်ဒီးဟံးန့ၢ်အီၤ. အဃိသတးန့ၣ် ထံဖိကီၢ်ဖိအါဂၤဒီးအတၢ်ထံၣ်အါမံၤလီၤနီၤ. ထံဖိကီၢ်ဖိအါဂၤဒီးအတၢ်ကလုၢ်ကသီၣ်လၢအါမံၤလီၤ. နာ်က့န့ၣ် နမ့မ့ၢ်ခိၣ်နၢ်တဂၤလၢအိၣ်ဒီးက့ၢ်ကၠီန့ၣ် ထံဖိကီၢ်ဖိတဲဒ်လဲၣ်တဲလဲၣ် တဲဒ်လဲၣ်တဲန့ၣ် တလိၣ်နတဲဆၢလၢ social media ဘၣ်. ဒီးမုၢ်တနံၤန့ၣ်ဒီး ထံဖိကီၢ်ဖိလၢအတၢ်ထံၣ်ဖုၣ်မ့ၢ်ဂ့ၤ တၢ်ထံၣ်ထီမ့ၢ်ဂ့ၤန့ၣ် မုၢ်တနံၤဒီး နကမၤဒ်လဲၣ်ဒီး တၢ်လၢနမၤတခါန့ၣ် နမၤလၢတၢ်သူၣ်အိၣ်သးအိၣ်န့ၣ် မုၢ်တနံၤန့ၣ် အကိးအထဲးဖျါထီၣ်လီၤ, ဒီးအလုၢ်အပှ့ၤဖျါထီၣ်လီၤ. ဒ်ပစံးတ့ၢ်အသိး အပူၤကွံာ်နမၤတ့ၢ်အီၤတဝီဖးတဝီတဝီတဖးဝီန့ၣ်ဒီး လၢကစၢ်ယွၤအဘျုးအဖှိၣ် ဒီးနမ့ၢ်ပှၤလၢဟ့ၣ်လီၤသးလၢာ်လၢာ်ဆ့ဆ့တဂၤ လၢနပှၤကလုာ်အဂီၢ်, ဒီးပထံၣ်ဘၣ်လၢနမၤန့ၣ်ဒီး သူအသးဖျါကစီဒီ, ဒီးနထံဖိကီၢ်ဖိကွၢ်ဝဲဒီးသူၣ်ပိၢ်သးဝးကစီဒီ, နာ်က့ဒီးတၢ်လၢပှၤကညီ nation နသ့ၣ်ညါလီၤ. တၢ်ပလဲၤခီဖျိတ့ၢ် နလဲၤခီဖျိတ့ၢ်လီၤ. အဃိန့ၣ်ဒီး တဘျီခါန့ၣ်ဒီး နမ့ၢ်မၤအီၤလၢ အထံၣ်လၢနမၤတၢ်ဂ့ၤခါဒီးကတဲနၤလၢကနၣ်လီၤ. ဖဲန့ၣ်တၢ်ဂံၢ်စၢ်ဘါစၢ်အိၣ်ခါန့ၣ် ထူယွဲၢ်နၤလီၤ. တၢ်လၢပှၤကညီန့ၣ် nation အိၣ်တခါန့ၣ် ပှၤ ယမၤတဘၣ်ဘၣ်. တဘျီခါယအိၣ်ဘၣ်တ့ၢ်လၢထံလီၢ်ကီၢ်ပူၤ ယမ့တမ့ၢ်ပှၤသ့ပှၤသိတဂၤဘၣ်ဆၣ်နာ်က့ဒီး ယမ့ၢ်ပှၤတဂၤလၢ မၤတၢ်ဘၣ်ဃးတၢ်အိၣ်ဆူၣ်အိၣ်ချ့ကျိၤကျဲဘၣ်. ဖဲနကွၢ်ပှၤဆူးပှၤဆါ ဘၣ်လီၢ်ဘၣ်စးအခါဒီး တၢ်ဆါဂ့ၤဒံးအဆၢကတီၢ် ပှၤတဲနၤအလၢ် သရၣ်တဂၤကနၣ်နၤ, နလဲၤကူးဘၣ်ပှၤဆါလၢ အတၢ်မုၢ်လၢ်တအိၣ်တဂၤ ပှၤတဲသရၣ်ဂၤတကျဲသံဘၣ်. အဝဲန့ၣ်ပှၤဟီၣ်ခိၣ်ဖိ nation နာ်က့န့ၣ် ယအဲၣ်ဒိးတဲနၤသုးခိၣ်အဲၣ်စ့ဝါ, နမ့ၢ်ခိၣ်နၢ်တဂၤလဲၣ်, နကံၢ်နသီမ့ၢ်အိၣ်ဒီးနၤ, နတၢ်သ့တၢ်ဘၣ်မ့ၢ်အိၣ်ဒီးနၤ, နတၢ်စိတၢ်ကမီၤမ့ၢ်အိၣ်ဒီးနၤလၢတၢ်ဟ့ၣ်စိဟ့ၣ်ကမီၤနၤလံန့ၣ်, မၤလၢအဂ့ၤကတၢၢ်ဟီ တလိၣ်သးဒ့ဒီဘၣ်. ဒီးတလိၣ် ထံဖိကီၢ်ဖိန့ၣ် တလိၣ်နပျၢ်ထီၣ်နကလုၢ်လၢ social media ဘၣ်. နမ့ၢ်ပျၢ်ထီၣ်နကလုၢ်လၢ social media ဘျီန့ၣ် ပကထံၣ်ဝဲဒ်လဲၣ်, နမ့ၢ်ခိၣ်နၢ်တဂၤဒ်လဲၣ်, နကံၢ်နသီအိၣ်တအိၣ်, နမ့ၢ်ပှၤတူၢ်တၢ်နံၤတနံၤ. အဃိသတးန့ၣ် ပှၤသးပှၢ်တဲဒၣ် ခုၣ်ခုၣ်မ့ၢ်ထံအိၣ်တကွံ, ကလၢၤမ့ၢ်ထံအိၣ်တကွံ, ပှၤလဲၤတဂၤပှၤအိၣ်ဘှံး, ပှၤလဲၤခံဂၤပှၤအိၣ်ဘှံး, တၢ်တအိၣ်ဘှံးမ့ၢ်ထွံၣ်မံၤ တၢ်ကသူသးလၢထံ, ခုၣ်ခုၣ်မ့ၢ်ထံယွၤလၢလ့, ကလၢၤမ့ၢ်ထံယွၤလၢလ့, တၢ်မ့ၢ်ကိၢ်လီၤဆှီတဂ့ၤ, တၢ်မ့ၢ်စူၤလီၤဆှီတဂ့ၤ, ယွၤနဝဲမီမီတံၤတံၤ ထိၣ်ဖိလံၣ်ဖိကစူၤက့ၤ, ယကနၣ်နမ့မ့ၢ်ခိၣ်နၢ်လၢအအိၣ်ဒီးကံၢ်စီတဂၤန့ၣ် ထံဖိကီၢ်ဖိတဲဒ်လဲၣ် ဝ့ၢ်ဖးဒ်လဲၣ် ကတိၤဒ်လဲၣ်န့ၣ် တလိၣ်နမၤသီၣ်လီၤနကလုၢ်လၢ media ဘၣ်. တၢ်လၢနကမၤလၢနကလုၢ်အဂီၢ်တခါန့ၣ် မၤတခီ, ဒီးပှၤလၢအအဲၣ်ဘၣ်နၤအိၣ်, ဒ်သိးနတဲလၢမ့ၢ်လၢခိၣ်နၢ်တဂၤန့ၣ် အကမၤတၢ်ပကတူၢ်လိာ်အီၤ 100% ခဲလၢာ်န့ၣ်, ပတူၢ်လိာ်အီၤ ယဆိကမိၣ်တအိၣ်ဘၣ်, ဒီးပကဒုးဒွဲၣ်အီၤ 100% ခဲလၢာ်န့ၣ်, ပဒုးဒွဲၣ်အီၤတအိၣ်စ့ၢ်ကီးဘၣ်. ဘၣ်မနုၤလဲၣ်, ခိၣ်နၢ်အိၣ်အဂၤ 10 ထံဖိကီၢ်ဖိအိၣ်လၢအဂၤ 20 30, ထံဖိကီၢ်ဖိအဂၤ 20 30 ခိၣ်နၢ်အိၣ်, ခိၣ်နၢ်အိၣ်အဂၤ 10 20 ထံဖိကီၢ်ဖိအိၣ်လၢအကထိန့ၣ်န့ၣ်, အကတဲနၤလၢနမၤတၢ်န့ၣ်အဘၣ်လီၤ ဘၣ်လီၤ 100% န့ၣ်, တတဲဝဲနီတဂၤဘၣ်. ပဟံၣ်အဒိဒ်သိး သုးခိၣ်ကျၢၢ်နၢၤဒါန့ၣ်, အတၢ်ဂဲၤဆၢထၢၣ်န့ၣ် ပှၤတဲအီၤမျိုးမျိုးလီၤ. ပှၤတဲအီၤမျိုးမျိုးလီၤ. ပှၤတဲအီၤအကလုာ်ကလုာ်လီၤ. နာ်က့န့ၣ် အဝဲန့ၣ် ထိၣ်ဘှံးအသးပြံလီၤ. အနီၢ်ကီၢ်နမ့ၢ်ခိၣ်နၢ်လၢအဂ့ၤတဂၤန့ၣ်, ထံဖိကီၢ်ဖိကၠီဒၣ်ဝဲဖဲလဲၣ်ကၠီကၠီ မၤဒၣ်ဝဲတဲဖဲလဲၣ်ဖဲတဲတဲန့ၣ်, ဃိလီၤနခိၣ်လဲၤအီၤလိၤလိၤလၢနတၢ်ပညိၣ်တၢ်ကွၢ်စိ မုၢ်တနံၤပှၤလၢတဲတကျါန့ၣ်, နတလိၣ်ဒုးမဲာ်ဆှးဘၣ် ကမဲာ်ဆှးဘၣ်ကၠီလီၤ တၢ်ကျါန့ၣ် တလိၣ်လၢနကဒံကဒါ တလိၣ်လၢနသးဆံး တလိၣ်လၢနသးဟးဂီၤဘၣ်. တၢ်မ့ၢ်တၢ်တီန့ၣ် အိၣ်ဖျါထီၣ်လၢ ပတၢ်ဃုထၢအပူၤဒီးပတၢ်မၤအပူၤလီၤ. ဒီး တနီၤကျါဒုးဒီးကဆီၣ်ထွဲဘၣ်နၤအိၣ်, တနီၤကျါဒုးဒီးတဆီၣ်ထွဲနၤအိၣ်. တၢ်လၢဆီၣ်ထွဲနၤန့ၣ်န့ၣ် အပူၤယတဲဘျီလံ ပဆီၣ်ထွဲသုးခိၣ်အဲၣ်စ့ဝါန့ၣ် တမ့ၢ်သုးခိၣ်အဲၣ်စ့ဝါက့ၤဒုးအီၤအဟံၣ်ဖိဃီဖိဘၣ်. သုးခိၣ်အဲၣ်စ့ဝါမၤတၢ်လၢတၢ်မဲာ်ညါ ဘၣ်ပုၢ်ဃဲမုၣ်ဝၤကလံၤ, ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်တၢ်စီဒီး တၢ်သံတၢ်ပှၢ်တၢ်ဟီၣ်တၢ်ယၢၤ, တၢ်ဘၣ်မိၣ်ဘၣ်မးအကျဲ, တၢ်သံတၢ်ပှၢ်အကျဲ, တၢ်ဂၤသူၣ်ဂၤစီၤအကျဲ, ဒီး နမၤတၢ်လၢအဂ့ၤကတၢၢ် ဒီးပှၤအါဂၤဒုးကဟ့ၣ်ဝဲခါဒီး အဒ်န့ၣ်လီၤ. နာ်က့န့ၣ်သးဆံးသးဟးဂီၤလီၤဒိၣ်ဘၣ်. တၢ်လၢနဘၣ်မၤခါန့ၣ်မၤဟီ, တၢ်လၢနဆၢတဲာ်တ့ၢ်လံန့ၣ်ဆၢတဲာ်တခီ, တဘၣ်သးဒ့ဒီတဂ့ၤ, တဘၣ်သးဟးဂီၤတဂ့ၤ, ဒီးတကဘၣ်ကနၣ်ပှၤအါဂၤတၢ်ကတိၤန့ၣ် နမ့ၢ်ကနၣ်နာ်က့န့ၣ်ဒီး နအဘၣ်ကျါဟံးန့ၢ် အကမၣ်ကျါတဲာ်ကွံာ် ဒ်သိး ပသရၣ်ဒိၣ်လွဲဖီလၢအိၣ်မူဒ်တဲဒၣ် ဖဲနဒိးကဆီလံန့ၣ် တလိၣ်ကဝၤ, နဒိးကဆီ နအိၣ်လၢကဆီပျိၢ်လိာ်ထွံၣ်မီၢ်နၤ တလိၣ်နဝံၢ်ဝၤထွံၣ်ဘၣ်. နမ့ၢ်ဝံၢ်ဝၤ နမ့ၢ်ဝံၢ်ဝၤထွံၣ်လၢအမီၢ်နၤန့ၣ် လဲၤတၢ်တတုၤနီတပူၤဘၣ်. အဃိသတးန့ၣ်ဒီး ဖဲဆၢကတီၢ်ဂ့ၤန့ၣ် မၤဟီ, ဒ်နမ့ၢ်ခိၣ်နၢ်လၢအဂ့ၤတဂၤလံ နဃုထၢတ့ၢ်လၢအဘၣ်အကျဲဘၣ်လံန့ၣ်ဒီး နက့ၤလၢ KNDO ဧါ, နက့ၤလၢ KNLA ဧါ, နက့ၤလၢ KNU ဧါဒီး တၢ်ပညိၣ်တၢ်ကွၢ်စိမ့ၢ်ဒၣ်လၢကလုာ်ဂီၢ်လီၤ, လၢကမၤန့ၢ်တၢ်ခွဲးတၢ်ယာ်လီၤ. နာ်က့ဒီးထံဖိကီၢ်ဖိအါဂၤဒီးဃ့ၢ်ဝဲကဘျဲးအိၣ်, ဒီးယူၤဝဲကနုာ်အိၣ်, တနီၤဂၤလၢဃ့ၢ်ဝဲတဘျဲးအိၣ် ယူၤဝဲနုာ်အိၣ်, နမ့မ့ၢ်ခိၣ်နၢ်တဂၤလၢ ဒ်သိးယမၤထါမ့ၢ်ကလၢ ယမၤပျးနၤထါမ့ၢ်ကန့ၣ် နမ့မ့ၢ်ခိၣ်နၢ်လၢ တဂၤလၢအအိၣ်ဒီးက့ၢ်ကၠီလီၤတံၢ်လီၤဆဲးန့ၣ် တလိၣ်နမိၢ်ထီၣ် နမၤသီၣ်ထီၣ်နကလုၢ်လၢထံဖိကီၢ်ဖိအတၢ်ပီးတၢ်တဲအဖီခိၣ်ဘၣ်. ဆှိလီၤနခိၣ်နမၤဂ့ၤဂ့ၤ ပှၤတၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မုၢ်တနံၤနလဲၤတုၤဒၣ်တၢ်လီၤ. မ်မ့ၢ်ပှၤတဲသုန့ၣ် နမ့ၢ်တဒါသုန့ၣ် ပှၤတဲသုန့ၣ် နမ့ၢ်ထိသုန့ၣ် ပှၤမ့ၢ်တဲသုန့ၣ် နကနိသုန့ၣ်ဒုးအန့ၣ် နမ့ၢ်ခိၣ်နၢ်ဒ်လဲၣ်တဂၤန့ၣ် နက့ၢ်နကၠီလၢပှဲၤတလၢပှဲၤန့ၣ် အဝဲနီၢ်ကစၢ်ဒုးနဲၣ်ဖျါထီၣ်က့ၤလီၤလီၤမး. နက့ၢ်နကၠီမ့ၢ်လၢပှဲၤန့ၣ် ထံဖိကီၢ်ဖိတဲဘၣ်က့ၤဝဲ တၢ်လၢနမၤတခါမုၢ်တနံၤန့ၣ် ထံဖိကီၢ်ဖိထံၣ်ကဒါဝဲသပှၢ်ကတၢၢ်လီၤ. အဃိသတးန့ၣ် တလိၣ်နသးဆံးဘၣ်, တလိၣ်နသးဟးဂီၤဘၣ်, တလိၣ်နသးဒ့ဒီဘၣ်. အဝဲန့ၣ်တခါလၢယအဲၣ်ဒိးတဲသုးခိၣ်စ့ဝါန့ၣ် အဃိသတးန့ၣ်ဒီး တၢ်လၢ နကကဲထီၣ်အပူၤကွံာ်ဟံၣ်တၢ်ဒိတၢ်တဲာ်ထီဘိလံ. တၢ်လၢဖဲတဘိန့ၣ် ထူကိၣ်လိာ်တလိာ်နဟံးထီၣ်ဒီး နလီၢ်ကီလၢနကဒုးကဲနၤဒ်မ့တမ့ၢ်ပသံးန့ၣ် နကဘၣ်ဘၣ်ဒီး မ့ၣ်အူ နကဘၣ်ဘၣ်ဒီးနီၣ်တီၢ် နကဘၣ်ဘၣ်ဒီးဃိ ပကဂူာ်နၤဒီးဃိယံၤ ပကတီၢ်နၤဒီးထးတီၢ်ယံၤ ပကတံာ်နၤဒီးကးက့ ပကကၠီနၤ ပကကၠီနၤဒီးကဟ့ၣ်ယံၤ ပကယီနၤမိကၠိယံၤ တၢ်ခဲလၢာ်ခဲဆ့ကျါန့ၣ် နမ့ၢ်တူၢ်လိာ်တၢ်ကျါန့ၣ် မ့ၢ်နံၣ်ခဲလၢာ်လၢခံကတၢၢ်န့ၣ် ပဒုးကဲထီၣ်နၤနၤဒ်ဒီး နကကဲထီၣ်နၤဒ်လီၤ. ဒီးအဝဲန့ၣ်ကဖျါလၢပှၤကိးလိာ် ပှၤနၢ်လိာ်ဘီဟဲလး ကဖျါလၢပှၤကိးလိာ်ဘီရဲၣ်လးလီၤ. တလိၣ်သးဆံးဘၣ် မ်သုတလီၤဂာ်လၢကပံာ်ပှဲၤတဂ့ၤ, သုတလီၤဂာ်လၢပဖိသၣ်ကၢကဘုးတဂ့ၤ, တ့ထီၣ်တၢ်ဂီၤဖိဒီး လီၢ်ကီကဆီဖိဒီး တ့ထီၣ်ကဆီဖိဒုဒီး ကွၢ်တဂ့ၤဘၣ် စံးဘျုးဘၣ်ဝဲ ကၢကိၣ်လိာ်ဘၣ် တ့ထီၣ်လီၢ်ကီပျဲၢ်တဘိဒီး တ့ထီၣ်ဂၤပျဲၢ်တဘိ အ့ ကွၢ်ပျဲၢ်ဘိတဂ့ၤဘၣ် စံးဘျုးဘၣ်အံၤ တ့ထီၣ်ကဒီးလၢ အန့ၣ်ဂၤ ဂုၢ်တဘိဒီး ကွၢ်အ့ ဂုၢ်ဘိတဂ့ၤ လံာ်လူၢ်ကဃဲကဲကၢက့လိာ်ဝဲ တ့ထီၣ်ကဒီးပဒဲတဒု သုတမ့ၢ်တၢ်ဒ်န့ၣ်တဂ့ၤ. တၢ်တခါခါန့ၣ် မ့မ့ၢ်ပဒဲဒီးပဒဲအလီၤတံၢ် မ့မ့ၢ်ဂုၢ်ဒီးဂုၢ်လီၤတံၢ်. အဃိသတးန့ၣ် အိၣ်ကျၢၤမံၤဆူဒုဂၢၢ်ဂၢၢ် ပှၤသးပှၢ်တဲ တံၤဂၢၢ်ဂၢၢ်ဒ်ဘျဲၣ်ကဆီ, တံၤဒ့ယံာ်ဒံးဘၣ်ဖီဘီ, ဘုထီၣ်ကနၢဘုဂီၤစဲး ဝံနသးစူၤအဘၣ်ထွဲ အဃိန့ၣ် ပကဲထီၣ်ပှၤကညီန့ၣ် ပကဘၣ်အိၣ်ဂၢၢ်ဂၢၢ်လီၤ. တဘၣ်သးဒ့လီၤ နနုာ်လီၤနထံၣ်နၤဂ့ၤဒ်ဝဲပထံၣ်ဂ့ၤလီၤ. တၢ်ကရၢမိၢ်ပှၢ်ဒီးမ့ၢ်ဒၣ်တၢ်ခိၣ်သ့လီၤဒီး, တၢ်ခိၣ်သ့လီၤဒီး, မ့မ့ၢ်ပှၤဒၣ်ပှၤခိၣ်သ့လီၤဒီး, မ့ၢ်တၢ်လၢအဂ့ၤလီၤ. နတလိၣ်သးဆံးဘၣ် တလိၣ်လၢဘၣ်တဲလၢ media လၢ သုးခိၣ်ကျၢၢ်နၢၤဒါဟဲတီၣ်ထီၣ်ပှၤလၢထံကျဲကီၢ်ချၢ ဟဲတီၣ်ထီၣ်ဝဲလၢဘိၣ်မူဘိၣ်စၢ်ဝဲန့ၣ်, တဘၣ်ဆိကမိၣ်လၢ တၢ်မၤဒ်န့ၣ် ပှၤတမၤန့ၣ် တၢ်လၢ ထံဂၤကီၢ်ဂၤတမၤန့ၣ် တဘၣ်ဆိကမိၣ်တဂ့ၤ. ကီၢ်ပယီၤအိၣ်လၢ ပယီၤအိၣ်လၢန့ၣ်ပံၤဒီး မ့ၢ်အီၤလဲၣ်အိၣ်လၢန့ၣ်ပံၤဒီး အသးယိဟးအိၣ်လၢ ဟီၣ်ခိၣ်ဒီဖျၢၣ် အသးယိလီၤန့ၣ် မ့ၢ်ပှၤဘၣ်မူဘၣ်ဒါကိးဂၤဒဲးလၢ အိၣ်ဒီးမူဒီးဒါ အိၣ်ဒီးလီၢ်ဒီးလၤလီၤ. မ်မ့ၢ်တမၤဖျါထီၣ်သးဒ်သိးပှၤကညီဘၣ်. ပှၤကညီမ့ၢ်ဒၣ်အဝဲ အလိၣ်ကိးရၣ်ကဆီ, တၢ်လၢပှၤကညီမ့ၢ်န့ၣ်အလိၣ်ကိး, အဝဲန့ၣ် ပဟ့ၣ်ဒုးဒီကလီ ပဟ့ၣ်ဒုးဒီကလီဖဲအပတီၢ်မဲာ်တဲးလဲးဖိဒီး အဝဲခွ့ထီၣ်လၢကဆီခိၣ်ဘျီဒီး အဝဲကဲထီၣ်ဝဲမိၢ်ပၢ်တၢ်ကီတၢ်ခဲဒီး မ့ၢ်လီၤတဲာ်ဒီးကဲထီၣ်ကစၢ်တၢ်ကီတၢ်ခဲလီၤ. တခါန့ၣ်တလိၣ်ဘၣ်ကိၢ်ဘၣ်. ပှၤသးပှၢ်တဲဒၣ် ထိၣ်ဒ့ၣ်တအီၣ်ပှၤအံၤန့ၣ် တလိၣ်ဘၣ်ရီၣ်ကဲခိၣ်သးဃံဘၣ်. အဃိ အဝဲန့ၣ်န့ၣ် ပယီၤတၢ်ကတိၤဒီးတဖျၢၣ်လၢ ပြည်တွင်းပြဿနာ ပြည်တွင်းစစ် လီၤ. အမ့ၢ်ကဲထီၣ်လၢအနီၢ်ကစၢ်တၢ်ကီတၢ်ခဲန့ၣ် ကစၢ်နီၢ်ကစၢ်ဘၣ်ဖံးလီၤ. တၢ်ကျါန့ၣ် တဘၣ်ဃးဒီးနၤဘၣ်. တဘၣ်ဃးဒီးပှၤလၢတဲာ်ထီၣ်ဘၣ်. အဃိသတးပှၤသးပှၢ်တဲ ဆ့ၣ်နီၤအိၣ်ပှၤသ့ၣ်ကဒု ကွၢ်ထီၣ်မုၢ်တြီဒီးပစု, ဆ့ၣ်နီၤအိၣ်ပှၤလီၢ်ဆ့ၣ်နီၤ ဘ့ၣ်သးလၢပျီယိာ်ဖီ, မိၢ်မၢလဲၤမံဒီးဝံၤ, ဝံၤမံဝံၤသူတ့ၢ်အခံ, မိၢ်မၢလဲၤမံဒီးထီၣ်, ထီၣ်မံထီၣ်ဒုခၢၣ်ကျိး, တၢ်ပှၤထံပှၤကီၢ်န့ၣ် အိၣ်ဒီးပှၤတၢ်ခွဲးတၢ်ယာ် အိၣ်ဒီးပှၤထံကီၢ်တၢ်သိၣ်တၢ်သီတၢ်ဘျၢ, နမၤမ့ၢ်ဘၣ်ဒီး နဂီၢ်လီၤ, နမၤမ့ၢ်တဘၣ်ဒီး နဂီၢ်လီၤ. အဃိသတးန့ၣ် တလိၣ်ကိၢ်တၢ်လၢပှၤဂၤဂီၢ်ဘၣ်. လၢနကတၢၢ်လၢနမၤတခါန့ၣ် ဆီလီၤနသးဂၢၢ်ဂၢၢ်ကျၢၤကျၢၤ ခုၣ်ခုၣ်မုာ်မုာ်, အဝဲန့ၣ်ဒီး မုၢ်တနံၤဒီးနကဒိးနုာ်ဘၣ်က့ၤအသူအသး, ဒီးပှၤလၢတဲတၢ်သ့ၣ်တဖၣ်န့ၣ် အကလဲၤပာ်အမဲာ်သးဖဲလဲၣ်. အဃိန့ၣ်မ့ၢ်တၢ်ရ့ဒိၣ်လၢ ယအဲၣ်ဒိးတဲသုးခိၣ်အဲၣ်စ့ဝါကန့ၣ်လီၤ. တဘၣ်သးဆံးတဂ့ၤ, တဘၣ်သးဟးဂီၤတဂ့ၤ. တၢ်လၢနမၤအဂ့ၤကတၢၢ်လံမၤတခီ, တၢ်လၢနမၤအဂ့ၤကတၢၢ်မုၢ်တနံၤန့ၣ် အဝဲကလီၣ်ဖျါထီၣ်န့ၢ်နၤဒီး နလၤနကပီၤကအိၣ်ဖျါလီၤ. အဃိသတးန့ၣ် နမ့ၢ်မၤမ့ၢ်ဂ့ၤဒီးတၢ်ပာ်ထီၣ်ထီနၤလီၤ. ယမၤမ့ၢ်ဂ့ၤဒီးတၢ်ပာ်ထီၣ်ထီယၤလီၤ. ယမၤမ့ၢ်တဂ့ၤဒီး နမၤစၢၤယၤတဘၣ်, နမၤတဂ့ၤဒီး ယမၤစၢၤနၤတဘၣ်ဘၣ်. အဃိန့ၣ် အရ့ဒိၣ်လၢ တၢ်လၢနဃုထၢန့ၣ်မ့ၢ်တၢ်လၢအဂ့ၤလီၤ. ဒ်သိးယတဲမုၢ်ကန့ၣ် မ့မ့ၢ်ပှၤဒီးနက့ၤလၢအခိၣ်သ့ၣ်ထံလီၤဒီး တၢ်ထံဖိကီၢ်ဖိအါဂၤဒီးကတဲကန့ၣ်လီၤ. နဘၣ်သ့ၣ်ညါဃာ်ပှၤကညီ ပှၤဟီၣ်ခိၣ်ဖိအန့ဆၢၣ်, နမၤမ့ၢ်ဂ့ၤခါ ကောင်းတယ် ပှၤ ဒီသဘောကောင်းတယ် ဘၣ်လဲၣ်, တမ့ၢ်တဲလၢ ပှၤကညီကတဲ ပှၤတဂၤလၢတၢ်ပာ်သးဂ့ၤ ပှၤတဂၤလၢခိၣ်နၢ်တဂၤခိၣ်နၢ်ဂ့ၤ တဂၤလၢခိၣ်နၢ်ကနၣ် ခိၣ်နၢ်ကဒုလီၤတံၢ် ခိၣ်နၢ်အဲၣ်ထံအဲၣ်ကီၢ်အဲၣ်ပှၤကလုာ် နာ်က့ဒီး မၤစၢၤဘၣ်နၤကဲတမှဲလၢအဂီၢ်န့ၣ်ဒီး ဒွးလၢသးမၤစၢၤ လီၤဘီလီၤမုၢ်လီၤ. နာ်က့ဒီး မ့ၢ်အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ အိၣ်ဒီးအလုၢ်အပှ့ၤ. အဃိန့ၣ် ပှၤသးပှၢ်တဲတၢ်ခီလီနၤပှ့ၤဒိၣ်, ပှၤသးပှၢ်တဲလၢပျၢၤပျၢၤလၢတၢ်ခီလီနၤပှ့ၤဒိၣ်, ပှၤသးပှၢ်တဲထီဒိၣ်ပှ့ၤသးမံညီ ယံာ်ယံာ်ဒီးပှၤကၠီၣ်ကလီဒီး အဃိသတးန့ၣ်ဒီး တၢ်တခါကနဘၣ်ကွၢ်ထံအလီၤတံၢ်လီၤဆဲး, ထံဖိကီၢ်ဖိတဲဒၣ်ဒီး ကတဲဒၣ်ဝဲ သုးခိၣ်အဲၣ်စ့ဝါဘၣ်ကိၢ်တဂ့ၤ. ထံဖိကီၢ်ဖိအါဂၤန့ၣ် တၢ်ထံၣ်အါမံၤလီၤ, ပှၤအါဂၤန့ၣ် တၢ်ထံၣ်အါမံၤလီၤ, တဘၣ်သးဆံးဘၣ်. အရ့ဒိၣ်လၢနတၢ်မၤတခါအံၤန့ၣ် နတၢ်ပညိၣ်ဒ်လဲၣ် နတၢ်ကွၢ်စိဒ်လဲၣ်ဟီန့ၣ် ဆီလီၤနသးဂၢၢ်ဂၢၢ်, ပာ်နသးမုာ်မုာ်, ပာ်နသးကျၢၤကျၢၤ, ပှၤမ့ၢ်တထံၣ်ဃုာ်ဒီးနၤနာ်က့ဒီး မုၢ်တနံၤပှၤကထံၣ်ဃုာ်ဒီးနၤန့ၣ် နမ့ၢ်ပာ်လီၤ policy မ့ၢ်ဂၢၢ်မ့ၢ်ကျၢၤ, နမ့ၢ်ထိၣ်ဘှံးနသးပြံ နမၤလီၤတံၢ်လီၤဆဲးလၢခံကတၢၢ်န့ၣ် ပှၤကျါန့ၣ် တလိၣ်နဒုးမဲာ်ဆှးဘၣ်, အဝဲကစၢ်ဘၣ်မဲာ်ဆှးလီၤ. တလိၣ်နဘၣ်တဲဘၣ်, အပျံၤလၢနကဘၣ်တဲဘၣ်စ့ၢ်ကီးလံ. အဃိန့ၣ် တၢ်လၢယအဲၣ်ဒိးတဲနၤ, တဘၣ်ကိၢ်တဂ့ၤ, တဘၣ်သးဆံးတဂ့ၤ, သးဒ့ဒီတဂ့ၤ. လၢနစိနကမီၤအဖီခိၣ်န့ၣ် မတၤဟ့ၣ်စိဟ့ၣ်ကမီၤနၤလဲၣ်. ဒီးလၢနလဲၤတၢ်လၢတၢ်ကီတၢ်ခဲ နသးသမူအိၣ်ဒံးအဖၢမုၢ်န့ၣ် မတၤပာ်မူနၤလဲၣ်န့ၣ် ဘၣ်သ့ၣ်ညါဘၣ်စၢၤကျဲတဘိန့ၣ်ဟီ. ပသးသမူတဂၤအံၤတဂၤအံၤ မတၤတဂၤမးကဲတန့ၢ်ဘၣ်. တၢ်လၢအတ့လီၤတၢ်လၢပှၤခီၣ်ထံးတဂၤန့ၣ် ကွၢ်ထွဲပှၤဟ့ၣ်စိဟ့ၣ်ကမီၤပှၤလီၤ. တၢ်လၢတၢ်ကဲခိၣ်ကဲနၢ်တဂၤဂၤန့ၣ် မ့တမ့ၢ်ဘၣ်လၢထူဟ့ၣ်စိယွၤဟ့ၣ်ကမီၤဘၣ်န့ၣ် ဘၣ်ဒီးမးနဃ့ဘါထုကဖၣ်နၤတန့ၢ်ဘၣ်. နမွေးရာပါမ့ၢ်တပာ် နတဟဲလိာ်န့ၢ်ဖးန့ၢ်မ့ၢ်တပာ်ဘၣ်န့ၣ် တမ့ၢ်တၢ်ညီဘၣ်. အဃိန့ၣ် ပှၤသးပှၢ်တဲဝံအီၤတၢ်လၢအစုပျၢ် ခီအီၤတၢ်လၢအစုပျၢ်, ပှၤကညီတဂၤလဲၤတၢ်လၢအစုကံၢ်ခီၣ်တိၤ, အဒိၣ်အဆၢကတီၢ် ဖှီၣ်လီၤဆၢကတီၢ် ပှၤသးပှၢ်တဲဒၣ် ပှၤဖှီၣ်န့ၣ်တအိၣ်ဒီးအသုးဘၣ်, ပှၤကဲဒိၣ်န့ၣ်တအိၣ်ဒီးအစၢၤဘၣ်. ပှၤခိၣ်ပှၤနၢ်န့ၣ်တအိၣ်ဒီးအတူၢ်စ့ၢ်ကီးဘၣ်, ပှၤဖှီၣ်ဖိယာ်ဖိန့ၣ်တအိၣ်ဒီးအတူၢ်လၢကဲခိၣ်ကဲနၢ်တသ့န့ၣ်တအိၣ်စ့ၢ်ကီးဘၣ်. အန့ၣ်ပှၤဖှီၣ်တအိၣ်ဒီးအသုးဘၣ်, ဒီးပှၤကဲဒိၣ်န့ၣ်တအိၣ်ဒီးအစၢၤဘၣ်. အဃိသတးန့ၣ်ဒီးပဘၣ်သ့ၣ်ညါဃာ်ဘၣ်ကျဲဝဲန့ၣ် သုးခိၣ်စ့ဝါယတဲဘၣ်နၤ, နမ့ၢ်ခိၣ်နၢ်တဂၤလၢအိၣ်ဒီးလုၢ်ပှ့ၤစီဒီလီၤ. တၢ်လၢနပှၤကလုာ်အဂီၢ် နဟ့ၣ်လီၤတ့ၢ်နက့ၣ်နဂီၤလံ, ဒီးနမၤလၢအဂ့ၤကတၢၢ်လံ, သးဒ့ဒီတဂ့ၤ, သးဆံးတဂ့ၤ, သးဟးဂီၤတဂ့ၤ, ဒီးတဘၣ်ဆိကမိၣ်လၢထံဖိကီၢ်ဖိအဲၣ်ယၤတသ့ဘၣ်န့ၣ်တဂ့ၤ. တၢ်လၢပှၤဂုၤပှၤဂၤအဲၣ်နၤန့ၣ် ဖဲထံၣ်ဘၣ်နတၢ်ဂ့ၤတၢ်ဝါဆၢကတီၢ်အဲၣ်ဘၣ်နၤလီၤ. ဒီးမ့ၢ်နတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် အထူတကျးနၤလီၤ. တၢ်လၢပှၤကညီန့ၣ် အန့ဆၢၣ်အိၣ်ဒၣ်တနံၤလီၤ. နၤနၤယၤယၤလီၤ. နၤအံၤပှၤလၢအန့ဆၢၣ်တအိၣ်လၢပဖီခိၣ်လၢအတထူကျးပှၤတဂၤဘၣ်န့ၣ် ပမၤဂ့ၤမ့ၢ်ဂ့ၤ အၢမ့ၢ်ဂ့ၤ အတထူကျးဒီးပှၤတဂၤန့ၣ် အိၣ်ဒၣ်နၤလၢ နၤဒီးပှၤလၢ နၤနၤပှၤပှၤလၢတ့လီၤပှၤအကွၢ်တ့ၢ်ပှၤလၢမူဒါလီၤတုၤလၢခဲအံၤတဂၤလီၤ. ဒ်ပစံးတ့ၢ်အသိး ပှၤသးပှၢ်တဲပှၤကညီန့ၣ် တလိၣ်လၢဃဲဘၣ်တဖးလၢကလံၤဘၣ်, လိၣ်လၢထူဖးလၢယွၤလီၤ. ပှၤကညီကိးဂၤဒဲးန့ၣ် အိၣ်ဒီးတၢ်စူၢ်တၢ်နာ်ဒၣ်ဝဲတဂၤစုာ်စုာ်, ပမ့ၢ်အိၣ်မူအကြၢးဒီးတၢ်ဂ့ၤတၢ်ဝါမုၢ်တနံၤန့ၣ် ပဒိးန့ၢ်တၢ်ဂ့ၤတၢ်ဝါလီၤ. တလိၣ်ဖံးစၢဖံးကါဘၣ်. ပှၤကွံာ်နၤလၢလၢၢ် နမ့ၢ်ကွံာ်ပှၤကညီလၢလၢၢ်န့ၣ် အဝဲန့ၣ်ပယီၤတဲဒၣ်တူၢ်တူၢ်ယံာ်ဝါလီၤန့ၣ် ဒ်သိးသိးလီၤ. တလိၣ်ဘၣ်ကွံာ်ဆၢအီၤဘၣ်. ကွံာ်ဒၣ်ဝဲ. နမ့မ့ၢ်ခိၣ်နၢ်လၢအဂ့ၤတဂၤန့ၣ် မုၢ်တနံၤန့ၣ် ပှၤကထံၣ်က့ၤလီၤ. နမ့မ့ၢ်ထးတဘ့ၣ်လၢအအံၤန့ၣ် ပှၤစံၣ်တဘျီဃီန့ၣ် ကဲဘူးဆီ ပှၤကျီဒီးကဲဘူးလီၤ. တၢ်မ့မ့ၢ်လၢထးညၣ်အံၤမ့ၢ် နစံၣ်နာ်က့ နဂုာ်အကဲကပီၤနာ်က့န့ၣ် နစံၣ်လီၤထံကျါနကျီတၢ်ယွဲလီၤ. အကဲဝဲတၢ်စံၣ်တအိၣ် တၢ်စံၣ်ထီၣ်ဝဲတန့ၢ်ဘၣ်. တၢ်လၢထံဖိကီၢ်ဖိအါဂၤန့ၣ် နကစံၣ်အီၤန့ၣ် နစံၣ်အီၤတဘၣ်ဘၣ်. နစံၣ်အီၤဒီး ကအိၣ်ဒီးဆူၣ်တနီၤကစၢ်တနီၤဘျီန့ၣ် ကသီဂၤမံၤဂၤမံၤလီၤ. နာ်က့ သးဒ့ဒီတဂ့ၤ, သးဟးဂီၤတဂ့ၤ, တၢ်လၢယအဲၣ်ဒိးတဲနၤန့ၣ်, အန့ၣ် ယအဲၣ်ဒိးတဲသုးခိၣ်အဲၣ်စ့ဝါတခါ ဒီးခံခါတခါန့ၣ် ယအဲၣ်ဒိးတဲ ပခိၣ်ပနၢ်တဂၤဘၣ်တဂၤန့ၣ် အတၢ်ကတိၤအကျါန့ၣ် ထီဘိယတဲ လီၤဆီဒၣ်တၢ် သုးခိၣ်အဲၣ်မြတ်ထူတဂၤ, သုးခိၣ်အဲၣ်မြတ်ထူတဂၤန့ၣ် မ့ၢ်ခိၣ်နၢ်တဂၤဒီး ယကွၢ်တမ့ၢ်ခိၣ်နၢ်လၢအညါပှၤလၢ်လၢ်ဘၣ်, မ့ၢ်စ့ၢ်ကီးပှၤလၢတဖးဃီဒီးပှၤလီၤ. နဝဲတၢ်ကတိၤန့ၣ် မ့ၢ်တၢ်ကတိၤဖျၢၣ်လၢအလုၢ်ဒိၣ်ပှ့ၤဒိၣ်, လၢထီဘိန့ၣ် ယသးပနီၣ်တသ့ ယမၤဂ့ၤမၤဝါယပှၤကလုာ် ယတိစၢၤမၤစၢၤယပှၤကလုာ်မ့ၢ်တန့ၢ်ဘၣ်န့ၣ်, မ့မ့ၢ်တၢ်ဟ့ၣ်ထီၣ်တၢ်သးခုလၢဒုၣ်ဒါဒီးတၢ်ကမၤန့ၢ်ပျဲၢ်ပျီၢ်ဒီးဒုၣ်ဒါန့ၣ် လ့ၤတက့ၤသးတၢ်အိၣ်မူဝဲန့ၣ် သးတမၤဘၣ်. ဒီးမ့ၢ်လီၤ အဝဲမ့ၢ်ခိၣ်နၢ်တဂၤလၢ အတၢ်ကတိၤဒီးယကနၣ် ယကွၢ်လၢတၢ်ဟူးတၢ်ဂဲၤန့ၣ် မၤဝဲလီၤလိၤလီၤ. နကွၢ်လၢ social media နာ်က့န့ၣ် ယဆိကမိၣ်အါခီအါဘျီန့ၣ် ထံဖိကီၢ်ဖိက interview အီၤအိၣ်လီၤ. နာ်က့တပာ်ဖျါကလုၢ်လၢထံဖိကီၢ်ဖိကျါအါအါဘၣ်. တၢ်လၢခိၣ်နၢ်အဂ့ၤတဂၤန့ၣ် တလိၣ် interview လိာ်သးလၢထံဖိကီၢ်ဖိဘၣ်, ဒီးတဘၣ်ပာ်ဖျါသးလၢ social media အါအါဘၣ်. ဒီးတၢ်လၢအလိၣ်န့ၣ် ဟဲဒၣ်လၢအဝဲၤကျိၤဝဲၤဒ့ ဒ်ပစံးတ့ၢ်အသိး သုးဒ့တဒ့န့ၣ် ကဘၣ်ဃးဒီးသုးရ့ၣ်သုးဆှံ အဝဲကဘၣ်လဲၤလၢအကျိၤအကျဲ, တလိၣ်လၢဟးအီလီၤလၢ social media, အီလီၤလၢ social media ဘျီန့ၣ် လၢခံကတၢၢ်န့ၣ် အဝဲဟဲကဲအဂ့ၤတၢ် တၢ်မၤသးကါအံၤ နီၢ်က တၢ်ဟးဂီၤလၢအခီၣ်ထံးဘျီန့ၣ် အကၠီၣ်ခံန့ၣ်ဖျ့ဖျိလီၤ. အဃိသတးသ့ၣ်န့ၣ် တဲာ်လၢအခီၣ်ထံးဘျီန့ၣ် အလၢ်ဃ့န့ၣ်ဖျါထီၣ်လီၤ. အဃိဒ်လဲၣ်ဂ့ၤဒ်လဲၣ် တမ့ၢ်တၢ်ကမၣ်ဘၣ်, တမ့ၢ်တၢ်လီၤထူလီၤတၢ်ထူထူဆါဆါလၢပှၤကညီအဂီၢ်ဘၣ်. ဟ့ၣ်တၢ်သးခုတၢ်ဂ့ၢ်, ဟ့ၣ်တၢ်သးခုဒီးတၢ်သူၣ်မံသးမုာ်လၢပှၤကလုာ်မ့ၢ်တန့ၢ်န့ၣ် ဟ့ၣ်ထီၣ်ပှၤကလုာ်တၢ်ကိၢ်တၢ်ဂီၤဒီးမၤသးခုဒုၣ်ဒါတဂ့ၤ. တၢ်လၢတၢ်ရၤလီၤကလုာ်လၢ social media လၢတၢ်အ့ၣ်လိာ်ဆိးက့န့ၣ် မ့ၢ်ဒၣ်တၢ်တခါလၢ တၢ်မၤန့ၢ်ဒုၣ်ဒါဒဲစုအဂီၢ်လီၤ. အဃိန့ၣ်တဘၣ်သးဆံးတဂ့ၤ, နဝဲၢ်ဟ့ၣ်ဂံၢ်ဘါနၤသပှၢ်ကတၢၢ်, သးဆံးတဂ့ၤ တၢ်လၢနမၤတခါမၤဟီ. လၢခံကတၢၢ်ယအဲၣ်ဒိးတဲဒီး သုးခိၣ်ကျၢၢ်နၢၤဒါ, သုးခိၣ်ကျၢၢ်နၢၤဒါန့ၣ် အဝဲမ့ၢ်မိၢ်မ့ၢ်ပၢ်တဂၤလၢဒီး တဘျီခါဒီးမ့ၢ် လီၤလၢမိၢ်လၢပၢ်မ့ၢ်ပှၤမၤလၢပှၤကလုာ်တၢ်ဖံးတၢ်မၤ, ဒီးပမ့ၢ်ဘၣ်တဲန့ၣ် တၢ်လီၤဖးတဝီတဝီန့ၣ် အပၢ်မ့ၢ်ပှၤတဂၤလၢဆၢထၢၣ်က့ၤ, မ့ၢ်တဲနာ်က့လၢအတၢ်မၤတၢ်အမၤသံမၤဝီတၢ်လၢညါ, ကါအံၤကါအံၤ ပဟဲအိၣ်ဘၣ်လၢ ဒဲကဝီၤပူၤမ့ၢ်ဂ့ၤ ပဟးအိၣ်ဘၣ်ဒီး ပှၤကညီတဲပျးပှၤလၢအိၣ်ဘၣ်ဝဲလၢခီၣ်ထံးခီၣ်ဘိဒီး တဲကဲဝဲအဂ့ၢ်ကျိၤဒီး ဒီးတၢ်တကဲအခိၣ်ကဲနၢ်တဂၤဒီး တၢ်ထံကီၢ်တဘ့ၣ်နကဲအခိၣ်နၢ်ဒီး သီခွဲးအိၣ်လၢနစုပူၤဒီး တဘျီတခီၣ်ဒီး နအိးထီၣ်ဒီးကအိၣ်လၢနစု နပ့ၤလီၤဒီးကအိၣ်လၢနစုဒီး အခီၣ်ဘျီဒီးအကမၣ်ဒီးအဘၣ်အိၣ်လီၤ. နာ်က့ဒီး အဝဲန့ၣ်လၢအပှၤကလုာ်ကန့ၢ်က့ၤတၢ်ခွဲးတၢ်ယာ်ဂုာ်ကျဲးစၢးမၤဝဲလၢအဂ့ၤကတၢၢ်, ဘၣ်ဆၣ်နာ်က့ဒီး တုၤလၢအခိၣ်လီၤဘျီအိၣ်ဒီးလၢအဖိကျါဒီး ဒုၣ်ဒါကူၣ်တရံးကူၣ်တရံးအိၣ်ဒီးလီၤတဂၤ အိၣ်ဒီးတဂၤဒီး ဒုၣ်ဒါသ့ၣ်ညါဝဲပှၤတဂၤဒ်ပှၤသ့ပှၤသိ ပှၤဖျိထံဖျိကီၢ် ဆဲးလိာ်ခံဒီးပုၢ်ဒီးဝဲၢ်ဒ်လဲၣ်မူဒီးကီၢ်န့ၣ် အဲၣ်ပှၤကလုာ်တဂၤစ့ၢ်ကီး, ဒုၣ်ဒါန့ၣ် နမ့ၢ်သ့န့ၢ်အီၤန့ၣ် အဝဲတဘၣ်သးလၢနမံလီၤလၢ ဟီၣ်ခိၣ်လိၤအလီၢ်တုၤမ့ၢ်တဘ့ၣ် တအဲၣ်ဒိးပျဲမံလီၤနၤဘၣ် တၢ်လၢသုးမီၤစိရိၤအတၢ်မၤန့ၣ်, ပမ့ၢ်ကွၢ်ကီၢ်ခိၣ်စီၤဘးအူကၠံန့ၣ်မ့ၢ်ပှၤသ့ပှၤသိ, အဃိန့ၣ် သုးမီၤစိရိၤတပာ်လီၤအစိၤလၢ ဟီၣ်ခိၣ်လိၤဘၣ် လဲၤတၢၤလီၤလၢမိၢ်နမးပီၣ်လဲၣ် တဲဒၣ်တတၢ်ဒီးဟီၣ်ခိၣ်ထဲကုမဲာ်တဘ့ၣ်ဘၣ်. ခီဖျိလၢအတၢ်သ့သိအဃိန့ၣ် တၢ်လၢပှၤသ့ပှၤသိန့ၣ် တဘၣ်အသးဘၣ် တၢ်လၢသုးမီၤစိရိၤန့ၣ် ဒီးပထံၣ်ဘၣ်လၢသုးခိၣ်နဒါဂၤန့ၣ် မ့ၢ်ပှၤတဂၤလၢအဝဲန့ၣ် မဲာ်ကၠီၣ်သးအီလၢထံရူၢ်ကီၢ်သဲးဒီး ဒီးပုၢ်ဒီးဝဲၢ်အဃိသတးန့ၣ် ဟဲလၢထံဂၤကီၢ်ဂၤအဃိသတးန့ၣ်ဒီး ဒုၣ်ဒါန့ၣ်က့ ဃုကျဲ, ဃုကျဲဒီးကယူၢ်လီၤဝဲ နာ်က့ဒီး ပမ့ၢ်တဲလၢဖုၣ်ဟီန့ၣ်ဒီး ဟးထီၣ်ဝဲတၢ်ထု ဟးထီၣ်လၢတၢ်ကရၢကရိဘျီဒီး အဝဲမ့ၢ်စ့ၢ်ကီးပှၤတဂၤလၢ အိၣ်စ့ၢ်ကီးဒီးကံၢ်ကၠီဒီး မ့ၢ်သးမၤအီၤလၢအဟံၣ်ဖိဃီဖိတၢ်မၤဒီး မၤဝဲအီၣ်ဝဲအ့ၣ်အ့ၣ်ဆ့ဆ့လီၤ. ဘၣ်ဆၣ်န့ၣ်သးအိၣ်မၤပှၤကလုာ်တၢ်မၤဒီးမၤဝဲ, မၤဝဲဒီး လၢမၤဝဲန့ၣ် တၢ်လၢပှၤထုးထီၣ်န့ၣ် တမ့ၢ်ပှၤကညီထုးထီၣ်ဘၣ်. ပမ့ၢ်ကွၢ်န့ၣ်မ့ၢ်ဒၣ်တၢ်တခါလၢဒုၣ်ဒါန့ၣ်အိၣ်ဖျဲးတၢ်ဒီးရဲၣ်တၢ်ကျဲၤတၢ်လီၤ. နာ်က့ဒီးပှၤကလုာ်အဲၣ်ဘၣ်ဒံးအီၤ ဒီးမၤဝဲ, အဃိသးအိၣ်တဲသုးခိၣ်ကျၢၢ်နဒါန့ၣ် တၢ်လၢတၢ်ကလုၢ်လၢ social media န့ၣ် တဘၣ်ရၤလီၤနကလုၢ်အါအါဘၣ်. နကဘၣ်နာ် ထံဖိကီၢ်ဖိတဲန့ၣ် ကနၣ်ခူသူၣ်အီၤ, အဘၣ်ကျါဟံးန့ၢ်တၢ် ကမၣ်လၢတၢၢ်ကွံာ်, ဒီးတဘၣ်အိၣ်ဆၢအ့ ပှၤတကျါမၤကါအံၤ မ့ၢ်ဟဲက့ၤလီၤ ယကမၤသံအီၤ ယကမၤဆါအီၤ ယကတီၢ်သံအီၤ ယကတီၢ်ဆါအီၤ, တၢ်ကျါန့ၣ်န့ၣ်မ့ၢ်ဒၣ်တၢ် မ့ၢ်သီၣ်ထီၣ်ဘၣ်ဖုးဒ်လၢ social media ဒ်န့ၣ်န့ၣ် မ့ၢ်ဒၣ်တၢ်တခါလၢတၢ်ဟ့ၣ်ဂံၢ်ဘါဒုၣ်ဒါ ဒုၣ်ဒါလၢဃုအါထီၣ်ကျဲ, ဒီးဆှၢအါထီၣ်မ့ၣ်ကူးခံလၢပပှၤကလုာ်ကျါဒီး ပပှၤကလုာ်ကအီၣ်လိာ်သးဒီးကလီၤမၢ်ဝဲန့ၣ်, အဝဲန့ၣ်ဒုၣ်ဒါ အိၣ်ဝဲဒၣ် ဆွဲလီၤဃာ်ဝဲဒၣ် အနံၤလါအကျဲအပူၤလီၤတံၢ်လီၤဆဲးလီၤ. အဃိန့ၣ် ပဝဲပှၤကညီန့ၣ် အလီၢ်တအိၣ်လၢၤလၢပဘၣ်တဲလၢအံၤဖုတဂ့ၤဘၣ် အံၤဖုဂ့ၤ အံၤဖုတဝါဘၣ် အံၤဖုဝါန့ၣ်, လီဝါတၢ်အိၣ်မူကန့ၣ်သူၣ်ထီၣ်တဂ့ၤ, မၤလဲၤတဂ့ၤ ဆၢကတီၢ်ဘၣ်လံ နံၣ်သီလါသီဟဲလံ, ပာ်တ့ၢ်ကွံာ်တၢ်လၢအကမံကမဲာ် တၢ်ခံသူမီၤလီခဲလၢာ်ဒီး ပျၢ်လိာ်သးတၢ်ကမၣ်ဂၤစဲးဂၤစဲးဒီး ဖဲဒါဝၤမံဝၤချၢချၢဒီး လဲၤသကိးယီၢ်လီၤဒဲက့ၤ ဖဲဒါဝၤမံဝၤဆၢန့ၣ် လဲၤသကိးယီၢ်လီၤပၢၤက့ၤ ပတၢ်အိၣ် ပတၢ်မုၢ်လၢ် ပတၢ်တိာ် ပတၢ်ကွၢ်စိန့ၣ်မ့ၢ်ဒၣ်ကမၤန့ၢ်ထံမၤန့ၢ်ကီၢ်မၤန့ၢ်က့ၤခွဲးယာ် ဒ်ပှၤတကလုာ်အိၣ်ဖျါလၢဟီၣ်ခိၣ်ချၢ, ဟီၣ်ခိၣ်ချၢအသိးဒီး ပပှၤကလုာ်ကအိၣ်ဖျါန့ၣ်မ့ၢ်ပဝဲကိးဂၤဒဲးပမူပဒါလီၤ. ပုၢ်မ့ၢ်ကမၣ်ဒီးပုၢ်ဆီကဲ, ဝဲၢ်မ့ၢ်ကမၣ်ဒီးဝဲၢ်ဆီကဲ, ပုၢ်မ့ၢ်လီၤဃံၤဒီးဝဲၢ်ဘီၣ်ထီၣ်, ဝဲၢ်မ့ၢ်လီၤဃံၤဒီးပုၢ်ဘီၣ်ထီၣ်န့ၣ် ကမ့ၢ်တၢ်တခါလၢအကဆှၢပပှၤလၢကလုာ်လၢဖီတၢၣ်လီၤ. တၢ်လၢယအဲၣ်ဒိးတဲယပှၤကလုာ်ကဲလီၤ. မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ် ယတမ့ၢ်ပှၤလၢပှၤပှ့ၤဘၣ်, ယတမ့ၢ်ပှၤမဲာ်ပျံၤသ့ဘၣ်, ယမ့ၢ်ပှၤပတီၢ်မုၣ်ဖိ ပှၤမုၢ်ဆ့ၣ်မုၢ်ဂီၤ မ့ၢ်ကမျၢၢ်ဖိတဂၤလီၤ. စုစ့ၣ်န့ၣ် တဘျီဃီပမ့ၢ်တဲစ့ၣ်န့ၣ် ပမၤဘၣ်လၢထွဲ, ပမ့ၢ်တဲလၢထွဲ ပမၤဘၣ်လၢစ့ၣ်အိၣ်. အဃိသတးဒီးပမဲာ်တဝါကိးသးဝါယီၤလီၤ. ပဟ့ၣ်ထီၣ်ပတၢ်ထံၣ်ဒီး မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ်နီၤ. တၢ်ဘျုးလၢပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါတက့ၢ်. နံၣ်သီလါသီကဟဲစိာ်ဘၣ်န့ၣ် ပပှၤကလုာ်လၢတၢ်မုၢ်လၢ်ကွၢ်စိ ဖီတၢၣ်အံၤ ကလၢထီၣ်ပှဲၤထီၣ်န့ၣ်တက့ၢ်. ဃူဃူဆူပတၢ်မၤနၢၤကညီကလုာ်ဖိခဲလၢာ်သ့ၣ်သုဧၢ, မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တၢ်ဘျုး.